ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 23 သီ 2022 ဒီးပကမၤလိသကိးလံာ်တၢ်ကတိၤဒိအဆၢဒိၣ် 23 အဆၢဖိ 1 ပတုၤလၢ 35 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, နမ့ၢ်ယွၤ ပယွၤပကစၢ် ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နကတဲာ်ကတီၤတၢ်လၢဟီၣ်ခိၣ်, နကတဲာ်ကတီၤတၢ်လၢပဂီၢ်လၢမူခိၣ်, နကတဲာ်ကတီၤပသးလၢပတၢ်အိၣ်မူအတၢ်လဲၤကျဲအဂီၢ်ဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ် ပကမၤလိသကိးလံာ်တၢ်ကတိၤဒိအဆၢဒိၣ် 23 ကစၢ်ယွၤကအိၣ်ဒီးပှၤ ခွဲးသိၣ်ခွဲးပျီပသး, ဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, ဆိၣ်ဂ့ၤက့ၤပှၤ ပဟံၣ်ဖိဃီဖိ, ပဒူၣ်ဖိထၢဖိ, ပဒူပသဝီ, ပတၢ်အိၣ်ဖှိၣ်ဖိ, ပပှၤကလုာ်, ပထံပကီၢ် ဒ်သိးဒီးကအိၣ်မူဘၣ်လၢကျဲတီကျဲလိၤ ဒီးပဝဲတဂၤဘၣ်တဂၤ ပသးကစၢၢ်ဆၢလၢယွၤအတၢ်မ့ၢ်တၢ်တီအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်တၢ်ကတိၤဒိအဆၢဒိၣ် 23 အဆၢဖိ 1 ပလၢ 35 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဆိကမိၣ်ကွၢ်ထံလီၤနသး မဲာ်ညါခၢၣ်ခိၣ်ဃၢၤ အိၣ်သးဖး, အခီပညီနဘၣ်ကွၢ်ထံ ဆိကမိၣ်ကွၢ်ထံလီၤက့ၤနသး, တၢ်လၢအိၣ်ဒီးလၢနမဲာ်ညါ, တၢ်လၢအိၣ်လၢနခိၣ်နဃၢၤ, တၢ်လၢအိၣ်လၢနမဲာ်ညါန့ၣ်တၢ်အီၣ်, တၢ်လၢအိၣ်လၢနခိၣ်နဃၢၤန့ၣ် စီၤလိၣ်စီၤပၤယဲန့ၣ် အိၣ်ဝဲဒၣ် ပဒိၣ်ပပှၢ်ယဲန့ၣ် အိၣ်ဝဲဒၣ်, လံာ်စီဆှံတဆၢဒိၣ်အံၤန့ၣ် ပာ်ဖျါတၢ်န့ၣ် အဃိသတးန့ၣ်ဒီး မဲာ်ညါခိၣ်ဃၢၤအိၣ်, ဒီးနဘၣ်အိၣ်ဒီးတၢ်သးဖးသးဆးအံၤန့ၣ်လီၤ. မ့တမ့ၢ်ဒီး အဝဲပဒိၣ်ပပှၢ်အိၣ်လၢနမဲာ်ညါ စီၤလိၣ်စီၤပၤ နမ့ၢ်တသးဆးန့ၣ် အဝဲအံၤန့ၣ် ကကဲထီၣ်က့ၤတၢ်အၢတၢ်သီတၢ်ကီတၢ်ခဲလၢနဂီၢ်ဒၣ်နဲအံၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်န့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 15, 16 လီၤ. ယဖိခွါဧၢ, နသးမ့ၢ်ကူၣ်တၢ်သ့ဒီး ယကသးခုယဲဒၣ်လီၤ. နသးမ့ၢ်ကူၣ်တၢ်သ့လၢကအိၣ်ဒီးတၢ်သ့ၣ်ညါနီၤဖးတၢ်, တုၤနပျုၤကတိၤတၢ်ဘၣ်ဒီး ယသူၣ်ကခု ယသးကခုလီၤ. ခီပညီန့ၣ် နမ့ၢ်ဒီးတၢ်ကူၣ်သ့တၢ်သးဆး မၤကတနွံ တနံၤအံၤနဘၣ်ဃုထၢတၢ်, နဘၣ်ဃုထၢ, တၢ်ဃုထၢမံဂ့ၤသးဂ့ၤ, ဒီးတနံၤညါအံၤန့ၣ် အခီပညီနကဘၣ်အိၣ်ဒီးတၢ်သးဖးတၢ်သးဆး ဒ်သိးဒီးနတၢ်အိၣ်မူန့ၣ် ကဘၣ်တၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. တၢ်ကတိၤလၢညါန့ၣ် အခီပညီပှၤတနီၤနီၤန့ၣ် တဃုထၢ တဆိကမိၣ်တၢ်ထံထံဆးဆး, အခီပညီန့ၣ် ကစၢ်ယွၤတ့လီၤ မူခိၣ်ဟီၣ်ခိၣ်တၢ်ဘၣ်တ့ခဲလၢာ် ခဲဆ့သ့ၣ်ဝၣ် ဖီသ့ၣ်တဖၣ် ထိၣ်ဖိလံၣ်ဖိသ့ၣ်တဖၣ်ဝဲအံၤဒီး တၢ်ဘၣ်တ့အကစၢ်န့ၣ်အိၣ်ဝဲလီၤ. ဒီးအဝဲတဲဒၣ်လၢ တၢ်လၢပှၤကညီန့ၣ်န့ၣ် လီၤစၢၤဒၣ်တၢ်လီၤ. အခီပညီန့ၣ်န့ၣ် ဒ်သိး Darwin theory ယဲန့ၣ်န့ၣ် အဝဲအံၤန့ၣ်န့ၣ် နဟဲထီၣ်က့ၤလၢ evolution ယဲန့ၣ် အခီပညီန့ၣ် ပှၤကညီန့ၣ် ဟဲလီၤစၢၤ တဆီတဆီလၢတၢ်အုၣ်တၢ်သီၣ်ယဲန့ၣ် နဆိကမိၣ်တၢ်ထံထံဆးဆး ဟဲက့ၤလၢအကျဲ ဒီးနတသ့ၣ်ညါထူသ့ၣ်ညါယွၤဒီးပှၤကညီ ထံကီၢ် ဟီၣ်ခိၣ်ဒီတဘ့ၣ်ညါန့ၣ် ကဲလီၤဒၣ်ဆၣ်ဖိကီၢ်ဖိလီၤ. အဲၣ်ဒိးဒုးလီၤယၤလီၤအသး, အဲၣ်ဒိးအ့ၣ်လိာ်ဆိးက့လိာ်အသး, အဲၣ်ဒိးမၤနၢၤမၤကျံၤမၤသံလီၤအသး, ဂုာ်လီၤဝးလီၤအသး, အဃိသတးန့ၣ်န့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိပှၤလၢဆိကမိၣ်ကွၢ်ထံလီၤသး မဲာ်ညါခိၣ်ဃၢၤအိၣ်သးဖးအံၤန့ၣ်လီၤ. ကစၢ်ယွၤအိၣ်လၢနမဲာ်ညါ, ကစၢ်ယွၤအိၣ်လၢအတ့လီၤတၢ်, တၢ်အီၣ်တၢ်အီယဲန့ၣ်အိၣ်, နကွၢ် နဆိကမိၣ် နတကွၢ်ထံ နသးတဖး နသးတဆးန့ၣ် အဃိသတးန့ၣ်ဒီး ဟီၣ်ခိၣ်ဒီတဘ့ၣ်ညါန့ၣ် အဝဲဘၣ်အၢဘၣ်သီ ဒီးဟးဂူာ်ဟးဂီၤဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. ပကမၤလိဒၣ်တၢ်ခံမံၤအီၤလီၤ. ဒီးဒ်အပူၤကွံာ်အသိးန့ၣ် ပဃုထၢလံာ်စီဆှံလၢအဘၣ်ဃးဒီးတၢ်မၤလိတၢ, ဒီးလံာ်စီဆှံလၢအဘၣ်ဃးဒီးတၢ်မၤလိခံလီၤ. တၢ်မၤလိတၢန့ၣ် ကွၢ်ထံခိၣ်ဃၢၤတၢ်အိၣ်သး, ပာ်ဖျါနမ့ၢ်ပှၤသးစၢ်. ဒီးတၢ်မၤလိခံမံၤတမံၤန့ၣ် သ့ၣ်ညါကွၢ်ထံတၢ်ကတၢၢ်, တၢ်ကီတၢ်နးတဘၣ်သၢ, တၢ်အကတၢၢ်က့ၤထီၣ်အဆၢ, က့ၤထီၣ် result အကတၢၢ်န့ၣ်ကအိၣ်ဒ်လဲၣ်. အခီပညီ ကွၢ်ထံကွၢ်ဆးတၢ်လၢအအိၣ်လၢနမဲာ်ညါနခိၣ်နဃၢၤ, ဒီးဆိကမိၣ်ကွၢ်ထံကွၢ်ဆးတၢ်အကတၢၢ်န့ၣ် ကမ့ၢ်က့ၤတၢ်ဒ်လဲၣ်, ဒီးနဘၣ်အိၣ်ဒီးတၢ်ကူၣ်သ့တၢ်သးဆး, အဝဲလံာ်စီဆှံတတီၤအံၤသိၣ်လိပှၤလီၤ. လၢတၢ်မၤလိတၢအဂီၢ်န့ၣ်န့ၣ်ဒီး ပကစံးန့ၢ်အဆၢဖိ 1, အဆၢဖိ 23, 6, 7, 9, 15, 16, 19, 21, 22, 23 လီၤ. ဒီးဒ်ပသးအိၣ်အသိးဒီး ပဃုထၢကသ့အီၤလီၤ. ဒ်ပတၢ်ထံၣ်လၢအခီပညီန့ၣ်န့ၣ် ပကကွၢ်ထံခိၣ်ဃၢၤအဂီၢ်ဒီး ဘၣ်ဆၣ်က့န့ၣ်ဒီး အဝဲအံၤယပာ်လီၤဒံးဃာ်နီၤ, 24, 25, 26 ယဲန့ၣ်နီၤ, လံာ်စီဆှံဆၢဖိအါဒီးတဘျီတခီၣ်န့ၣ် တၢ်ဆၢကတီၢ်ယံာ်တစဲး အဃိသတးန့ၣ် ပကဖး ဖံမ့ၢ်စံးအတၢ်ကတိၤ, ဒီးပကကတိၤက့ၤလၢ တၢ်ကတိၤဒိလၢထါဖိဒ်သိးပနၢ်ပၢၢ်ကညီအဂီၢ်လီၤ. အဆၢဖိ 1 န့ၣ် စံးဝဲဒၣ်လၢ တုၤနဆ့ၣ်နီၤအီၣ်တၢ်ဒီးပဒိၣ်ဖးဒိၣ် ဒီးဆိကမိၣ်တၢ်အိၣ်လၢနမဲာ်ညါအဂ့ၢ်အကျိၤ လီၤတံၢ်လီၤဆဲးဒီး လၢအပူၤကွံာ်တဆၢ ဃုထၢလီၤတံၢ်လီၤဆဲး အကဲဆိကမိၣ်လီၤတံၢ်လီၤဆဲးလီၤ. ဆ့ၣ်နီၤအီၣ်တၢ်ဒီးပဒိၣ် ကွၢ်ထံမဲာ်ညါ တၢ်လၢအိၣ်, တၢ်လၢအိၣ်ဆၢန့ၣ် အခီပညီန့ၣ် ကမၤကီမၤခဲနၤ, ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်ဧါ, မ့တမ့ၢ်အဃိသတး ကမၤလီၤနသူၣ်နသ့ၣ်နလၤနကပီၤဧါ, နဘၣ်ကွၢ်ထံ နဘၣ်ဟးဆှဲးဒီးနဘၣ်အီၣ်လီၤ. အဝဲန့ၣ်လၢလံာ်စီဆှံညါပူၤအီၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်အီၤန့ၣ်န့ၣ် ယဆၢထၢၣ်လၢတြဲၤအခီၣ်ထံးဒီးဒိတကျိာ်တၢ်လီၤ. ပှၤလၢအအိးထီၣ်တြဲၤသ့ၣ်တဖၣ်န့ၣ်ဒီး အဝဲအံၤန့ၣ် ယကနုာ်လီၤဒီးအီၣ်သကိးတၢ်ဒီးအီၣ် ကစၢ်ယ့ၣ်ၡူးခရံာ်န့ၣ် ကဟဲဒီးအီၣ်တၢ်, ဒီးပှၤကွဲးတၢ်တဂၤစံးဝဲဒၣ် ကစၢ်ယ့ၣ်ၡူးခရံာ်န့ၣ် ပာ်လီၤအတၢ်အီၣ်ယဲန့ၣ်, ဒီးဝဲစ့ၢ်ပပာ်လီၤပတၢ်အီၣ်, ဒီးအဝဲယဲန့ၣ်န့ၣ် တၢ်ယဲန့ၣ်န့ၣ် တဘျီတခီၣ်န့ၣ် ပကွၢ်ထံဒၣ်အဖၢမုၢ်လီၤဒီး ပတအီၣ်တၢ်ဒုး တဘျီတခီၣ်န့ၣ် ပဟးအီၣ်ကွၢ်စုန့ၣ်တစဲး စုတစဲး မ့ၢ်ကဘဲတၢ်ဒ်လဲၣ်, ဒီးတနီၤနီၤန့ၣ်ဒီး ပှၤအီၣ်နီၢ်ကီၢ်လီၤ. အဃိသတးတၢ်လၢအကကဲဘျုးကဲဖှိၣ်လၢနဂီၢ်ဒ်ဒီး အီၣ်စၢ်ခီ, အဝဲန့ၣ်ကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်, ဒီးတၢ်လၢအကကဲထီၣ် စီၤပၤပာ်လီၤ ကဲထီၣ်တၢ်ကီတၢ်ခဲဒ်ဒီး တဘၣ်အီၣ်တဂ့ၤန့ၣ်လီၤ. အဆၢဖိ 22 အီၤန့ၣ် စံးဝဲဒၣ်လၢအဆၢဖိ 2 န့ၣ်လီၤ. ဒီးနမ့မ့ၢ်ပှၤလၢအီၣ်တၢ်ဆူၣ် ဒီးပာ်ဒီလၢနကိာ်လိၤတက့ၢ်. အဝဲန့ၣ် နမ့ၢ်သးအိၣ်အီၣ်တၢ်ဘဲ, အခီပညီန့ၣ်န့ၣ် နမ့ၢ်ပှၤတဂၤလၢအသူၣ်အိၣ်သးအိၣ်အီၣ်တၢ်, အီၣ်တၢ်ဆူၣ်, အီၣ်တၢ်ဘဲ, အီၣ်တၢ်နုာ်, အီၣ်တၢ်လၢာ်, အခီပညီန့ၣ်န့ၣ် ပှၤပာ်လီၤထဲလဲၣ်ထဲလဲၣ် အီၣ်ဒၣ်တၢ်တနဲၣ်နဲၣ်လီၤ. ပှၤပာ်လီၤတမံၤအီၤဒီးလၢာ်, ပှၤပာ်, အဃိသတးန့ၣ်န့ၣ်ဒီး ပၢၤနသးဒီးကွၢ်အီၣ်နဲၣ်, အဃိနဘၣ်ပာ်ဒီလၢနကိာ်လိၤစံးအီၤန့ၣ်န့ၣ် ပၢၤနသးဒီးအီၣ်တၢ်နဲၣ်န့ၣ်လီၤ. အဆၢဖိ 3 န့ၣ်န့ၣ် ဆၢန့ၢ်ဘၣ်တၢ်, ဆၢန့ၢ်ဘၣ်အတၢ်ဝံၣ်တဂ့ၤ, အဂ့ၢ်ဒ်အံၤ, မ့ၢ်တၢ်အီၣ်လီတၢ်လီၤ. အခီပညီန့ၣ်န့ၣ် စီၤလိၤစီၤပၤအတၢ်အီၣ်အဝံၣ်ဆၢန့ၣ်န့ၣ် အဝဲတဘျီတခီၣ်န့ၣ်န့ၣ် မ့ၢ်ဒၣ်တၢ်အီၣ်လၢအလီတၢ်အံၤန့ၣ်လီၤ. မၤထါဒီးပစံးလၢ တၢ်အီၣ်ဝံၣ်မ့ၢ်တၢ်အီၣ်လီ, မုၢ်မဆါတနံၤန့ၣ်န့ၣ် ပှၤမၤတံာ်ကာ်တၢ်ဃူတၢ်ဖိးဒီး ပှၤဟ့ၣ်ကျိၣ်ဟ့ၣ်စ့ဆၢဘၣ်, တဘျီတခီၣ်ပတနၢ်ပၢၢ်အီၤ, အဝဲန့ၣ်မ့ၢ်တၢ်လၢအလီက့ၤ ပတၢ်အိၣ်မူ, ဟ့ၣ်လီၢ်ဟ့ၣ်လၤ ဟ့ၣ်ခိၣ်ဖး, ဟ့ၣ်လီၢ်ဟ့ၣ်ကျဲသ့ၣ်တဖၣ် အဝဲဆၢန့ၣ် မ့ၢ်ဒၣ်တၢ်အီၣ်အလီဆၢလီၤ. တၢ်အီၣ်ဝံၣ်မ့ၢ်တၢ်အီၣ်လီ, ဆၢန့ၢ်အီၣ်နဲ နီတဘျီန့ၣ်လီၤ. ဆၢန့ၢ်အီၣ်နဲ နီတဘျီလီၤ. အဆၢဖိ 6 အံၤန့ၣ် စံးဝဲဒၣ်လၢအီၣ်ပှၤ အတၢ်အီၣ်လၢအတၢ်ကူၣ်အၢန့ၣ်တဂ့ၤ, ဒီးဆၢန့ၢ်အတၢ်အီၣ်ဝံၣ်န့ၣ်တဂ့ၤ. အခီပညီ တၢ်ကူၣ်အအၢအသီဆၢန့ၣ် နတဘၣ်အီၣ်ဘၣ်ဒီး အဝဲအံၤန့ၣ် နကဘၣ်ဆိကမိၣ်ကွၢ်ထံ တၢ်အီၣ်ဝံၣ်အိၣ်ဒီးကူၣ်လီ, ဆၢန့ၢ်အီၣ်အီၤနီတဘျီန့ၣ်လီၤ. အဆၢဖိ 7 အံၤန့ၣ် စံးဝဲဒၣ် အဂ့ၢ်ဒ်အံၤ, ဒ်အဆိကမိၣ်တၢ်လၢအသးကံၢ်ပူၤအသိးန့ၣ် အကစၢ်ဒၣ်ဝဲမ့ၢ်တၢ်ဒ်န့ၣ်အသိးလီၤ. အီၣ်တၢ်အီတၢ်တက့ၢ်. န့ၣ်စံးနၤဘၣ်ဆၣ်ဒီးအသးတအိၣ်ဘၣ်နၤဘၣ်. အဝဲအံၤန့ၣ်န့ၣ် အဝဲတၢ်အီၣ်အလီဆၢန့ၣ် မ့ၢ်တဲနၤလၢအီၣ်စၢ်မီၤန့ၣ်ဒီး အဝဲအဆၢဖိ 7 န့ၣ်နီၤ, ပမၤထါဒီးပစံးလၢကူၣ်အၢစံး အီၣ်အီဘၣ်ဆၣ် သးပူၤတအိၣ်မ့ၢ်လီတၢ်အံၤန့ၣ်လီၤ. ဒီးအဝဲဒီးပကလဲၤဆူအဆၢဖိ 12 န့ၣ်, အဆၢဖိ 12 န့ၣ်, ပာ်နသးလၢတၢ်သိၣ်လိ, ဒီးဒိးနနၢ်လၢတၢ်သ့ၣ်ညါအတၢ်ကတိၤန့ၣ်တက့ၢ်. အဆၢဖိ 12 န့ၣ် ပာ်သးဟ့ၣ်န့ၢ်တၢ်သိၣ်လိ, ဒိးန့ၢ်သ့ၣ်ညါဂ့ၤထီဘိအံၤန့ၣ်လီၤ. နမ့ၢ်ဒိးန့ၢ်တၢ်သ့ၣ်ညါအဃိသတးန့ၣ်ဒီး တၢ်ကဂ့ၤလၢနဂီၢ်ထီဘိအံၤန့ၣ်လီၤ. ဒီးပကလဲၤဆူအဆၢဖိ 15 န့ၣ်, အဆၢဖိ 15 န့ၣ် စံးဝဲဒၣ်လၢ ယဖိခွါဧၢ, နမ့ၢ်ကူၣ်သ့, နမ့ၢ်နသးမ့ၢ်ကူၣ်တၢ်သ့ဒီး ယကသးခုယဲဒၣ်လီၤ. ပမၤထါဒီး ဖိခွါနသးသ့ကူၣ်တၢ်, ယကသးခုဘၣ်ယဲဒၣ်အံၤန့ၣ်လီၤ. အဝဲပမ့ၢ်မၤထါလၢအဂၤတကမံၤအံၤန့ၣ် ပမၤထါစ့ၢ် ဖိခွါနကူၣ်တၢ်မ့ၢ်သ့, ယကသးခု ဒီးနံၤအ့န့ၣ်လီၤ. တၢ်လၢပသးခုန့ၣ် ပအိၣ်ဒီးတၢ်နံၤတၢ်အ့လီၤမး. အဝဲအံၤန့ၣ် အဆၢဖိ 16 န့ၣ် တုၤနပျံၤကတိၤတၢ်ဘၣ်ဒီး ယကသူၣ်ခုသးခုလီၤ. အဝဲန့ၣ်န့ၣ် ပှၤလၢအကတိၤတၢ်ဘၣ် အဝဲပမၤထါဒီးပစံး တုၤနပျံၤကတိၤတၢ်ဘၣ် ယသးကခုဘၣ်ယဲဒၣ်အံၤန့ၣ်လီၤ. အဝဲဘၣ်ဃးဒီးတၢ်ကူၣ်သ့ယဲန့ၣ်လီၤ. တၢ်လၢပဘၣ်ဆိကမိၣ်ဒီးပိာ်ထွဲမၤထွဲစ့ၢ်န့ၣ်လီၤ. ဒီးပိာ်ထွဲထီၣ်ခံအံၤန့ၣ်န့ၣ် အဆၢဖိ 19, အဆၢဖိ 19 န့ၣ် စံးဝဲဒၣ် ယဖိခွါဧၢ, ကနၣ်ဒီးကူၣ်တၢ်သ့ ဒီးဒုးလဲလိာ်နသးလၢကျဲပူၤန့ၣ်တက့ၢ်. အခီပညီန့ၣ်န့ၣ် ဒုးလဲလိာ်နသးလၢကျဲပူၤန့ၣ်တက့ၢ်. အဆၢဖိ 19 န့ၣ် ပမၤထါဒီး ပစံးလၢယဖိခွါဧၢ, ကနၣ်တၢ်, ဒုးလိာ်နသးကျဲလိၤဘၣ်, ဒုးလဲနသး, ဒုးလဲနသးလၢကျဲအလိၤအဘၣ်အံၤန့ၣ်လီၤ. အဆၢဖိ 21 န့ၣ်လီၤ. အဆၢဖိ 21, 22, 23, 24, 25 ဒီး 26 န့ၣ်လီၤ. အဝဲစ့ၢ်န့ၣ်အိၣ်ဒၣ် အခီပညီန့ၣ်န့ၣ် တၢ်ဆိကမိၣ်ကျဲအလိၤအဘၣ်အဂ့ၢ်လီၤ. အဆၢဖိ 22 န့ၣ် စံးဝဲဒၣ် အဂ့ၢ်ဒ်အံၤ, ပှၤအီမူၤအသး ဒီးပှၤအီလုၢ်ခိတၢ်န့ၣ် ကဘၣ်တၢ်ဖှီၣ်တၢ်ယာ်လီၤ. ဒီးတၢ်ကၢၣ်အတၢ်မံခ့န့ၣ် ကဒုးကူဒုးသိး ကဒုးကူဒုးသိးလၢတၢ်ယာ်ဖျ့လီၤ. အဆၢဖိ 21 န့ၣ် စံးဝဲဒၣ် အီၣ်အီလုၢ်ကိ ဖှီၣ်ယာ်ချ့ ကၢၣ်မံကူသိးတၢ်ယာ်ဖျ့န့ၣ်လီၤ. အဆၢဖိ 25 န့ၣ် ကနၣ်နပၢ်လၢအထီၣ်ဖိနၤအကလုၢ်တက့ၢ်, ဒီးတုၤနမိၢ်သးပှၢ်ဒီး မၤတရီတပါအီၤတဂ့ၤ. ကနၣ်ပၢ်လုၢ်မိၢ်ပှၢ်ထီၣ်, နဘၣ်ဒိကနၣ်နပၢ်အကလုၢ်, ဒီးနမိၢ်မံသးပှၢ်ထီၣ်န့ၣ် ကနၣ်ပၢ်လုၢ်မိၢ်ပှၢ်ထီၣ် မၤတရီအီၤတဂ့ၤဘၣ်. နမိၢ်နပၢ်ယဲန့ၣ် နမိၢ်ဂ့ၤနပၢ်ဂ့ၤကွၢ်, နတဘၣ်မၤတရီတပါအီၤဘၣ်. အဆၢဖိ 23 န့ၣ်န့ၣ် ပှ့ၤတၢ်မ့ၢ်တၢ်တီတက့ၢ်, ဒီးဆါကွံာ်အီၤတဂ့ၤ, ဒီးတၢ်ကူၣ်သ့ဒီးတၢ်သိၣ်လိဒီးတၢ်ကူၣ်တၢ်ဆးန့ၣ်တက့ၢ်. အခီပညီန့ၣ်န့ၣ် တၢ်ဝဲဆဲန့ၣ် နတဘၣ်မၤလၢာ်ကွံာ်အီၤဘၣ်, နဘၣ်မၤအါထီၣ်အီၤ, နတဘၣ်ဆါအီၤဘၣ်, နဘၣ်ပှ့ၤ ဒီးနဘၣ်မၤအါထီၣ်အီၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 23 အဝဲန့ၣ်ပမၤထါ မ့ၢ်တီကူၣ်သ့သိၣ်တၢ်ဆး, ဆါအီၤတဂ့ၤ ပှ့ၤအီၤမးအံၤန့ၣ်လီၤ. တဘၣ်ဆါအီၤ, နဘၣ်မၤအါထီၣ်အီၤ, နဘၣ်ဃုအီၤ, နဘၣ်မၤအါထီၣ်အီၤ, နဘၣ်ပှ့ၤအါထီၣ်အီၤအံၤန့ၣ်လီၤ. အဆၢဖိ 24 အံၤန့ၣ် ပှၤအတီအလိၤတဂၤအပၢ်န့ၣ် ကသူၣ်ဖှံသးညီဒိၣ်နီၢ်မးလီၤ. ဒီးပှၤလၢအထီၣ်ဖိပှၤကူၣ်တၢ်သ့န့ၣ် ကသးခုလၢအဃိလီၤ. 24 အံၤန့ၣ် ပှၤတီပၢ်သူၣ်ဖှံသးညီ ထီၣ်ဖိ ထီၣ်ဖိကူၣ် သးခု ကူၣ်သ့သးခုထီအံၤန့ၣ်လီၤ. ထီၣ်ဖိကူၣ်သ့သးခုထီဘိအံၤန့ၣ်လီၤ. ဒီးအဆၢဖိ 25 န့ၣ်စံးဝဲဒၣ်, မ်နမိၢ်ဒီးနပၢ်သးခုဒီးပှၤလၢအဆံးစၢ်နၤန့ၣ် သူၣ်ဖှံသးညီတက့ၢ်. မ်နမိၢ်ပၢ်သးခုထီ ပှၤဆံးစၢ်နၤ ဖှံသးညီအံၤန့ၣ်လီၤ. အဆၢဖိ 26 န့ၣ် ယဖိခွါဧၢ, ဟ့ၣ်ကၤယၤလၢနသးတက့ၢ်, ဒီးမ်ယကျဲဘၣ်နမဲာ်တဂ့ၤ. အဝဲဖိဟ့ၣ်ယၤလၢနသးဖိဧၢ, ပှၤမၤတၢ်သးဝံၣ်ဆၢန့ၣ်လီၤ. အဝဲပသးဝံၣ်အီၤလီၤ. ဒီးအဝဲပမၤထါဒီးပစံး ဖိခွါဧၢ, ဟ့ၣ်ယၤနသး, ယကျဲအံၤ မ်ဘၣ်နသးန့ၣ်လီၤ. ယကျဲအံၤ, မ်ယကျဲအံၤ ဘၣ်နသးအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကွၢ်ထံက့ၤပကျဲ, ဆိကမိၣ်တၢ်လၢအိၣ်လၢပမဲာ်ညါ ပမိၢ်ပပၢ်, ဒီးပသရၣ်သမါတၢ်ကူၣ်သ့, ဒီးကစၢ်ယွၤ လၢအမၤဂ့ၤပှၤအဂ့ၢ်န့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် သ့ၣ်ညါကွၢ်ထံတၢ်ကတၢၢ်, တၢ်ကီတၢ်နးတဘၣ်သၢၣ်, တၢ်ကတၢၢ်န့ၣ် နဘၣ်ကွၢ်ထံကွၢ်ဆး, ဒ်သိးဒီးတၢ်ကီတၢ်နးအံၤန့ၣ်န့ၣ် သုတဘၣ်နၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ပစးထီၣ်လၢအဆၢဖိ 4 န့ၣ်လီၤ. အဆၢဖိ 4 အံၤန့ၣ်န့ၣ် မၤတၢ်ဆူၣ်ဒ်သိးနကထုးထီၣ်တီထီၣ်တဂ့ၤ, သန့ၤသးလၢ နတၢ်ကူၣ်တၢ်ဆးဒၣ်နဲတဂ့ၤ. အခီပညီန့ၣ် နမၤတၢ်ဆူၣ်အဃိ, လၢနတၢ်ကူၣ်တၢ်ဆးအဃိန့ၣ် တဘၣ်မၤတဂ့ၤ. နဘၣ်မၤဒၣ်လၢဒၣ်ကစၢ်ယွၤအဂံၢ်အဘါအဃိလီၤ. မၤဆူၣ်ကူၣ်ဆးနာ်လီၤသး, ထူးတီၤထီၣ်ဂီၤ မၤတဂ့ၤ. မၤဆူၣ်ကူၣ်ဆးနာ်လီၤက့ၤ, နာ်လီၤက့ၤနသးလီၤ. ထူးတီၤထီၣ်ဂီၤမၤတဂ့ၤ. အခီပညီ နကထူးတီၤလၢနတၢ်ကူၣ်တၢ်ဆးဒၣ်နဲ, အဝဲနကူၣ်တၢ်ဆးလီၤတၢ်န့ၣ် အဝဲမ့တမ့ၢ်တၢ်ဟဲလၢကစၢ်ယွၤန့ၣ် လဲၤဆူကျဲလၢအတလိၤအတဘၣ်ဆၢန့ၣ်လီၤ. ဝဲဒၣ်သိၣ်လိပဝဲဒၣ်သ့ၣ်တဖၣ်လီၤ. အဆၢဖိ 5 န့ၣ်စံးဝဲဒၣ်, နကဒုးယူၤနမဲာ်ဆူတၢ်လၢအတမ့ၢ်ဘၣ် တၢ်ဘၣ်အအိၣ်စ့ၢ်ကီးဧါ. အဂ့ၢ်ဒ်အံၤ, တၢ်ထူးတၢ်တီၤန့ၣ် မၤဒံးစ့လၢအဂီၢ်ဒၣ်ဝဲ, ဒီးယူၤထီၣ်ကွံာ်ဝဲဆူမူခိၣ်ဒ်လံာ်အိၣ်တြၤအီၤအသိးလီၤ. နမ့ၢ်မၤဒၣ်နတၢ်ဒၣ်နဲန့ၣ် နကချုးဒၣ်တၢ်ထူးတၢ်တီၤလၢအကတၢၢ်န့ၣ် ကယူၤထီၣ်ကွံာ်ဝဲနီၤ, ကယူၤထီၣ်ကွံာ်လီၤ. အဝဲပမၤထါဒီးပစံးလၢ ထူးတီၤအိၣ်ဒီးအဒံးဆ့ဒ်လံာ်အသိး ယူၤထီၣ်သ့အံၤန့ၣ်လီၤ. အဝဲအံၤန့ၣ်န့ၣ် ဟါမုၢ်ဟါမၢ်ကွံာ်ခဲလၢာ်ခဲဆ့သ့ဝဲဒၣ်အံၤန့ၣ်လီၤ. အဆၢဖိ 8 န့ၣ်လီၤ. အဝဲအဆၢဖိ 8 န့ၣ်န့ၣ်, တၢ်လၢနအီၣ်န့ၣ် နကဘိးထီၣ်, ဒီးနတၢ်ကတိၤမုာ်န့ၣ် ကဟါမၢ်လီၤ. အဃိသတးန့ၣ်ဒီး, အဃိသတးနကွၢ်ထံကွၢ်ဆးတၢ်မ့ၢ်တသ့အဃိသတးန့ၣ်ဒီး, တၢ်လၢနအီၣ်နဘိးထီၣ် နတၢ်ကတိၤ မုာ်လီၤသီၣ်အံၤန့ၣ်လီၤ. နတၢ်ကတိၤလၢအမုာ်န့ၣ် ကကဲထီၣ်တၢ်ဒ်လီၤသီၣ်ကဟါမၢ်ကွံာ်ဝဲဒၣ်အံၤန့ၣ်လီၤ. အဆၢဖိ 9 အံၤန့ၣ် စံးဝဲဒၣ်လၢ ကတိၤတၢ်လၢပှၤဟးဂီၤဖိအနၢ်ပူၤတဂ့ၤ. အဂ့ၢ်ဒ်အံၤ, တပာ်ကဲဘၣ်နတၢ်ကတိၤအတၢ်ကူၣ်သ့ဘၣ်. အဝဲအံၤန့ၣ် နတၢ်ကတိၤန့ၣ် အိၣ်ဒၣ်ကတုၤဒၣ်ဆူတၢ်ကလီကလီလီၤ. ဟးဂီၤနၢ်ပူၤတဂ့ၤတဲ, ကူၣ်သ့ကတိၤတပာ်ကဲအံၤန့ၣ်လီၤ. ဒီးအဆၢဖိ 10 အံၤန့ၣ်န့ၣ်, သုးကီၢ်အဃၢၤအပနီၣ်လၢအိၣ်လၢပျၢၤတဂ့ၤ, ဒီးလဲၤနုာ်လၢပှၤဖိၣ်ဃဲအဟီၣ်ခိၣ်အကဝီၤပူၤတဂ့ၤ. နတဘၣ်သုးလၢနကီၢ်အဃၢၤန့ၣ် ကလဲၤထီၣ်အဂီၢ်ဘၣ်. နတဘၣ်လဲၤနုာ်ဆူပှၤဖှီၣ်ဖိယာ်ဖိအဟီၣ်ခိၣ်အပူၤအဂီၢ်ဘၣ်. အဃိသတးန့ၣ်န့ၣ်ဒီး အဝဲန့ၣ်မ့ၢ်ဖဲအဆၢဖိ 22, 28 န့ၣ် အဝဲတဲစံးဃာ်အီၤလီၤ. ဒီးပမၤထါဒီးပစံးလၢ အဆၢဖိ 10 န့ၣ်လီၤ, ကီၢ်ဃၢၤလၢပျၢၤအပနီၣ် တသုးတနုာ်ဖိၣ်ဃဲဟီၣ်အံၤန့ၣ်လီၤ. နတဘၣ်သုးအီၤ, နတဘၣ်နုာ်လီၤဆူ ပှၤဖိၣ်ဃဲဖိသ့ၣ်တဖၣ်, ပှၤမုၣ်ကမဲဖိၣ်ဃဲအဟီၣ်ခိၣ်အကဝီၤပူၤဘၣ်န့ၣ်လီၤ. အဆၢဖိ 11 န့ၣ် အဂ့ၢ်ဒ်အံၤ, ပှၤလၢအပှ့ၤက့ၤအီၤန့ၣ် မ့ၢ်ပှၤအဆူၣ်, ဒီးကလိၣ်ကီၢ်ဒီးနၤလီၤ. ပှၤဖှီၣ်ဖိယာ်ဖိန့ၣ်န့ၣ် အိၣ်ဝဲဒၣ်လၢကစၢ်ယွၤအတၢ်ပှ့ၤက့ၤအီၤအစုပူၤလီၤ. အဃိသတးန့ၣ်ဒီး ကစၢ်ယွၤန့ၣ် ကလိၣ်ကီၢ်ဘၣ်ဖုးဒီးနၤ, နမၤအၢမၤနးတၢ်ကအိၣ်ဖျါလီၤ. ပှၤပှ့ၤပှၤဖှီၣ်မ့ၢ်ဒၣ်ယွၤ, အဝဲကလိၣ်ကီၢ်ဒီးနၤအံၤန့ၣ်လီၤ. အဆၢဖိ 13 န့ၣ် စံးဝဲဒၣ်, တြီတၢ်သိၣ်ဃီၣ်လၢဖိသၣ်တဂ့ၤ. အဂ့ၢ်ဒ်အံၤ, နမ့ၢ်တီၢ်လၢနီၣ်တီၢ်ဘၣ်ဆၣ်ဒီးတသံဘၣ်ဝဲဘၣ်. အဝဲန့ၣ်ဆှၢဖိဒံဖိသၣ်လၢကျဲအကပူၤနီၤ. အဃိသတးန့ၣ်ဒီး တဘၣ်တြီလၢ တြီတၢ်သိၣ်ဃီၣ်ဖိသၣ်တဂ့ၤ. အဆၢဖိ 13 န့ၣ် စံးဝဲဒၣ်, သိၣ်ဃီၣ်ဖိသၣ်ဒီးနီၣ်တီၢ် တသံဝဲဒီးကဂ့ၤထီၣ်အံၤန့ၣ်လီၤ. အဆၢဖိ 14 အံၤန့ၣ်န့ၣ်, တီၢ်အီၤလၢနီၣ်တီၢ်တက့ၢ်, ဒီးနကမၤပူၤမၤဖျဲးအသး လၢပျုၤပူၤလီၤ. အဝဲအံၤန့ၣ်န့ၣ် လၢညါခီအခီပညီတၢ်ကူၣ်ဘၣ်ကူၣ်သ့အကျိၤအကျဲယဲန့ၣ်လီၤ. ပှၤမ့ၢ်တီၢ်နၤဒီးနဆါဒီးအခဲအံၤန့ၣ်န့ၣ် မ့မ့ၢ်ဆါတနံၤညါ ပှၤမ့ၢ်တီၢ်ပှၤဒီး ပပ့ၢ်ခီၣ်လီၤ. ပ့ၢ်ခီၣ်ဝံၤဒီး တမၤလိတၢ်, ဒ်ဖိဒိၣ်ခွါတဂၤန့ၣ်န့ၣ် အဝဲဒၣ် သရၣ်အီၤန့ၣ် သုမၤလံာ်မ့ၢ်တဘၣ်န့ၣ် သုကဘၣ်ဒုးထီၣ် ဒီးသုကဘၣ်တီၢ်လီၤသုခီၣ်, ဒီးဖိဒိၣ်ခွါတဂၤန့ၣ် အဝဲဒၣ်တဖးလံာ်, မ့မ့ၢ်တခီန့ၣ် ကၠီၣ်အသး လၢအဝဲဒုးထီၣ်ဝဲကကဲ, အဃိသတးန့ၣ် သရၣ်သိၣ်လိနၤ ဒ်သိးနကကျဲးစၢးဖးလံာ်အဂီၢ်လီၤ. တမ့ၢ်ဒ်သိးနဒုးထီၣ်ကကဲအဂီၢ်, အဝဲက့ဒီးလၢဟံၣ်ဒီးဒုးထီၣ်ကွၢ်ယဲဒၣ်, ဒုးထီၣ်ဝဲကကဲ အဃိသတးန့ၣ်န့ၣ်ဒီး ပမၤထါဒီးပစံးဝဲဒၣ်လၢ သိၣ်အီၤနီၣ်တီၢ် စံးဂ့ၤအီၤ နမၤပူၤအီၤပျုၤပူၤလီၤ. နဘၣ်သိၣ်အီၤလၢနီၣ်တီၢ် ဒီးမုၢ်မဆါတနံၤညါန့ၣ် အခဲအံၤန့ၣ် ပှၤဟ့ၣ်ဂံၢ်ဟ့ၣ်ဘါ ပှၤသိၣ်လိသီလိအီၤ, ဒီး Alva Edison န့ၣ်န့ၣ် သရၣ်မုၣ်အီၤန့ၣ် ကွဲးလီၤလံာ်လၢဖိသၣ်အံၤန့ၣ်န့ၣ် ကမၤလိတၢ်အဂီၢ်န့ၣ် အတၢ်ကူၣ်ဘၣ်ကူၣ် အပတီၢ်တထီၣ်ဘးဘၣ်, အဃိသတးနဆှၢကၠိတန့ၢ်ဘၣ်. ဒီးပှၤကွဲးလီၤလံာ်ဒ်န့ၣ်ဒီး ဖိသၣ်မၤလိတၢ်တသ့ဘၣ် အမိၢ်တဂၤန့ၣ်န့ၣ် ဖးလံာ်ဝဲန့ၣ်ဒီး အဖိခွါသံကွၢ် ဖိခွါ, မိၢ်သရၣ်မုၣ်ကွဲးလီၤန့ၣ် အိ ဖိခွါ နကူၣ်တၢ်သ့ဒိၣ်မးဒီး အဃိသတးန့ၣ် နလဲၤအိၣ်လၢကၠိန့ၣ် ယကဘၣ်သိၣ်လိဒၣ်တၢ်လၢနၤလီၤ. အခီပညီန့ၣ် ဒီးတဆံးန့ၣ် အမိၢ်အီၤန့ၣ် မၤလၢတၢ်ကူၣ်သ့ အနီၣ်တီၢ်ပှဲၤန့ၣ်တမံၤအီၤလီၤနီၤ. အဖိအသးဆးထီၣ်က့ၤ, ဒီး Thomas Alva Edison န့ၣ်န့ၣ် အဝဲမ့ၢ်ဝဲဒၣ် inventors ဖးဒိၣ်တဂၤအံၤန့ၣ်လီၤ. အဆၢဖိ 17 အံၤန့ၣ်န့ၣ် မ်နသးအသံတသးကါပှၤတၢ်ဒဲးဘးဖိတဂ့ၤ, မ့မ့ၢ်အိၣ်လၢတၢ်ပျံၤယွၤအပူၤသ့တနံၤကျၢၤတက့ၢ်. တၢ်ပျံၤယွၤန့ၣ်န့ၣ် နကဘၣ်အိၣ်သ့တနံၤကျၢၤစ့ၢ်န့ၣ် နစုနခီၣ် နမဲာ်နနၢ် နတၢ်ဆိကမိၣ်ဆိကမး နတၢ်အီၣ်တၢ်အီ တၢ်ဝဲခဲလၢာ်ခဲဆ့န့ၣ် အိၣ်ကဘၣ်အိၣ်ဒၣ်လၢတၢ်ပျံၤယွၤအပူၤလီၤ. နမံလီၤနဆိကမိၣ်တၢ် ဒီးအခီပညီန့ၣ် နမ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ် နကဘၣ်အိၣ်လၢတၢ်ပျံၤယွၤ under control of the fear of the Lord န့ၣ်လီၤ. အဃိသတးန့ၣ်န့ၣ်ဒီး အဆၢဖိ 17 န့ၣ်န့ၣ် မ့ၢ်မးတၢ်လၢအမုာ်လီၤ. သုတသးကါဒဲးဘးဖိ ပျံၤယွၤ သ့နံၤအိၣ်ထီဘိ, နဘၣ်ပျံၤယွၤဒီးသ့တနံၤကျၢၤ နဘၣ်အိၣ်ထီဘိလီၤ. တဘျီတခီၣ်န့ၣ် ပကွၢ်တၢ်ကစီၣ် ပနၢ်ဟူတၢ်စုဆူန့ၣ်ဒီး ပသးပှၤဂီၤဖိဆၢန့ၣ် ပအဲၣ်ဒိးကတိၤအၢကတိၤသီဒ်န့ၣ်စ့ၢ်န့ၣ်လီၤ. ဘၣ်ဆၣ်မ်န့ၣ် ပျံၤယွၤဒီး အိၣ်လၢတၢ်ပျံၤယွၤအပူၤသ့သ့တနံၤလီၤ. အဆၢဖိ 18 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, တၢ်ကတၢၢ်အိၣ်မးဝဲ, ဒီးနမုၢ်လၢ်တၢ်န့ၣ် တဘၣ်တၢ်ဒီၣ်တဲာ်ကွံာ်အီၤ. အဃိသတးန့ၣ်ဒီး တၢ်ကတၢၢ်န့ၣ် အိၣ်ဒ်လဲၣ်, ပှၤအဂီၢ်ဖိန့ၣ် အတၢ်ကတၢၢ်ဒၣ်ဝဲအိၣ်လီၤနီၤ. အဃိသတးန့ၣ်န့ၣ်ဒီး အဆၢဖိ 18 မၤထါဒီး တၢ်အကတၢၢ်န့ၣ်အိၣ်ဝဲ, နမုၢ်လၢ်တၢ်န့ၣ်ကကဲထီၣ်န့ၣ်လီၤ. နမုၢ်လၢ်တၢ်န့ၣ်ကကဲထီၣ်, ဒီးပှၤအဂီၢ်ဖိအတၢ်ကတၢၢ်ဒၣ်ဝဲန့ၣ် ကတုၤဒၣ်ဆူတၢ်ဟးဂီၤအပူၤအံၤန့ၣ်လီၤ. ဒီးအဆၢဖိ 20 န့ၣ်, 20 န့ၣ်စံးဝဲဒၣ်လၢ အိၣ်လၢပှၤလူၢ်ကိးစပံးထံအကျါ, လၢပှၤအီၣ်တၢ်ဆူၣ်အညၣ်အကျါ, ပှၤအီၣ်တၢ်ဆူၣ်တၢ်ညၣ်အကျါတဂ့ၤ. အဝဲပမၤထါဒီးပစံးလၢ ပှၤအီမူၤ ဒီးအီၣ်လုၢ်ကိ အိၣ်ဒီးအီၣ်တဂ့ၤဂီၢ်ဖိ, တဘၣ်အိၣ်လၢအဝဲသ့ၣ်အသိးအကျါဘၣ်လီၤ. ဒီးအဆၢဖိ 27, 28 န့ၣ် စံးဝဲဒၣ်လၢ အဂ့ၢ်ဒ်အံၤ, ပှၤဃဲသဲမုၣ်မ့ၢ်တၢ်ပူယိာ်, ဒီးပိာ်မုၣ်ဟးဂီၤန့ၣ် မ့ၢ်တၢ်ပူအံၣ်လီၤ. အဝဲဒၣ်ခိးခူသူၣ်ဒ်တမျိးတမျာ်အသိးန့ၣ်, ဒီးမၤအါထီၣ်ပှၤလီတၢ်ဖိလၢပှၤကညီအကျါလီၤ. တၢ်လၢပိာ်မုၣ်လၢအဟးဂီၤ အပူန့ၣ်အိၣ်ဒၣ်အမျိုးမျိုးလီၤ. အပူအံၣ်အိၣ် အပူလဲၢ်အိၣ်, ဒီးခိးခူသူၣ်တၢ်ဒီး အဝဲသ့ၣ်န့ၣ် ကမၤအါထီၣ်ဒၣ်တၢ်လၢပှၤလီတၢ်ဖိအကျါအံၤန့ၣ်လီၤ. ပမၤထါဒီး ပစံးဝဲဒၣ်လၢ ဟးဂီၤဃဲမုၣ်ကွဲလွဲအါ, အပူလဲၢ် အပူယိာ် အပူအံၣ်ဆဲန့ၣ်အိၣ်ဒၣ် အတၢ်ကွဲတၢ်လွဲဆဲန့ၣ်အါလီၤ. ဟးဂီၤဃဲမုၣ် ပှၤဂီၤဖိဒီးဃဲသဲမုၣ်ဆဲန့ၣ် ကွဲလွဲအါ ဒ်မျိးသိးကညီကျါ, အဝဲန့ၣ်န့ၣ် အိၣ်မူလၢပှၤကညီအကျါ ဒ်ပှၤတမျိးတမျာ်အသိး, ဒီးကမၤဟးဂီၤကမၤအၢနၤအံၤန့ၣ်လီၤ. ဒီးအဆၢဖိ 29, 30 န့ၣ်လီၤ. 29, 30 အံၤန့ၣ် စံးဝဲဒၣ်လၢ မ့ၢ်မတၤအိၣ်ဝဲဒီးတၢ်နးတၢ်ဖှီၣ်တဂၤလဲၣ်, မ့ၢ်မတၤအိၣ်ဝဲဒီးတၢ်သးအုးတဂၤလဲၣ်, မ့ၢ်မတၤအိၣ်ဝဲဒီးတၢ်အ့ၣ်လိာ်ဆိးက့လိာ်တဂၤလဲၣ်, မ့ၢ်မတၤအိၣ်ဝဲဒီးတၢ်သူၣ်ကိၢ်သးဂီၤတဂၤလဲၣ်, မ့ၢ်မတၤအဂ့ၢ်တအိၣ်ဘၣ်ဒီး အိၣ်ဝဲဒီးအပူၤလီၢ်န့ၣ်တဂၤလဲၣ်, မ့ၢ်မတၤအိၣ်ဝဲဒီးအမဲာ်ဂီၤတဂၤလဲၣ်, ပှၤလၢအိၣ်ယံၤလၢစပံးထံအဃၢၤ, လၢအဃုစပံးထံ လၢအဃါဃုာ်အသးတဖၣ်န့ၣ်လီၤ. အဃိသတးန့ၣ်န့ၣ်ဒီး ပှၤလၢအလူၤဃုစပံးထံ, အီစပံးထံ, မၤမူအသး, မၤအၢ တၢ်အၢတၢ်သီစ့ၢ်န့ၣ် အဝဲတၢ်အၢတၢ်သီ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ, တၢ်မုၢ်လီၢ်မုၢ်ကျဲစ့ၢ်န့ၣ်အိၣ်ဝဲလၢအဂီၢ်အံၤန့ၣ်လီၤ. အဃိသတးဒီး ပမၤထါဒီးပစံးဝဲဒၣ်လၢ 29, 30 န့ၣ်လီၤ. နးဖှီၣ်သးအုးအ့ၣ်လိာ်ကိၢ်, အဝဲတၢ်နးတၢ်ဖှီၣ် တၢ်သူၣ်အုးသးအီၣ် တၢ်အ့ၣ်လိာ်ဆိးက့လိာ် တၢ်ကိၢ်တၢ်ဂီၤ, ဒီးအခီပညီတၢ်အ့ၣ်လိာ်အလီၢ်စ့ၢ်န့ၣ်လီၤ. မ့ၢ်ပှၤအိၣ်လၢမူၤဘိၣ်ဒိၣ်, အဝဲ မ့ၢ်ပှၤအိၣ်လၢမူၤ တၢ်မူၤတၢ်ဘှီးအဒိၣ်အမုၢ်အကျါစ့ၢ်အံၤန့ၣ်လီၤ. ဒီးပမ့ၢ်လဲၤဆူ အဆၢဖိ 31, 32 န့ၣ်လီၤ. 31, 32 န့ၣ် စံးဝဲဒၣ်လၢ တုၤစပံးထံဂီၤထီၣ်, တုၤစပံးထံဂီၤထီၣ်, တုၤအဟ့ၣ်အက့ၢ်အဂီၤလၢလီခီပူၤ, တုၤအဂဲၤအသးဖဲအဘၣ်ဒီးကွၢ်အီၤတဂ့ၤ, လၢခံကတၢၢ်န့ၣ် ကအ့ၣ်တၢ်ဒ်ဂုၢ်အသိး, ဒီးကဖျးတၢ်ဒ်ဂုၢ်ပှ့ၤအသိးန့ၣ်လီၤ. အကတၢၢ်န့ၣ်လီၤ. လၢညါတဘျီစ့ၢ်ကီးန့ၣ် တဲဒၣ်ပှၤဂီၤဖိအတၢ်ကတၢၢ်န့ၣ်လီၤ. အဝဲအံၤန့ၣ် 31, 32 န့ၣ် စပံးထံဂီၤ နအီအီၤကတၢၢ်ဖျးနၤဒ်ဂုၢ်လီၤအံၤန့ၣ်လီၤ. အဝဲကတၢၢ်န့ၣ် ကဖျးနၤ ကမၤအၢမၤနးနၤအံၤန့ၣ်လီၤ. ဒီးပလဲၤဆူအဆၢဖိ 33, 34 န့ၣ်လီၤ. အဆၢဖိ 33, 34 န့ၣ် နမဲာ်ကထံၣ်တၢ်လီၤဆီဒီးလီတၢ်ကထီၣ်ဖျဲးလၢနထးခိၣ်, ဒီးနကမၤနသးဒ်ပှၤလၢအမံလီၤဘၣ်လၢပီၣ်လဲၣ်အသးကံၢ်ပူၤအသိးန့ၣ်, ဒီးဒ်ပှၤလၢအမံလီၤလၢယၤထူၣ်အစိာ်ခံအသိးန့ၣ်လီၤ. အခီပညီ နမ့ၢ်အီတၢ်ဝဲဆၢန့ၣ်န့ၣ် ကမၤအသးဒ်သိး အခီနအိၣ်လၢပီၣ်လဲၣ်လပီအပူၤ နသးန့ၣ် တတုၤလီၤတတီၤလီၤ, ဒီးကမၤအသးဒ်နမံလၢယၤထူၣ်အစိာ်ခံန့ၣ်, အခီပညီ နမ့ၢ်အိၣ်လၢ လံာ်စီဆှံတနီၤနီၤန့ၣ် အဝဲကတိၤ တၢ်ဂ့ၢ်တဲဒၣ် နအိၣ်လၢပီၣ်လဲၣ်ပူၤဒီးမၤသးဒ်နအိၣ်လၢပီၣ်လဲၣ်အယၤအထူၣ်အစိာ်နါအသိးန့ၣ်လီၤ. အဝဲပီၣ်လဲၣ်အယၤအထူၣ်အစိာ်နါအသိးအံၤန့ၣ်လီၤ. အဝဲအံၤန့ၣ် ပမၤထါဒီးပစံးဝဲဒၣ်လၢ နမဲာ်ကထံၣ်တၢ်လီၤဆီဒီးလီတၢ်ကထူၣ်ဖျဲးနထးခိၣ်လီၤ. အဝဲန့ၣ်န့ၣ် မဲာ်ထံၣ်လီၤဆီဒိၣ်တၢ်လီၤ, အဝဲန့ၣ် နအီတၢ်အီတၢ်ယဲန့ၣ် အဝဲ နမဲာ်ကမူ နကထံၣ်တၢ် နကနၢ်ပၢၢ်တၢ် လၢတဘၣ်ကျဲဘၣ်ကပူၤယဲန့ၣ်လီၤ. မဲာ်ထံၣ်လီၤဆီဒိၣ်တၢ်လီၤ ဒ်မံပီၣ်လဲၣ် ယၤစိာ်ထီအံၤန့ၣ်လီၤ. ယၤအစိာ်ခံ, ယၤအထူၣ်အစိာ်ခံ လၢအဖးထီဒ်န့ၣ်အသိးအံၤန့ၣ်လီၤ. အဃိသတးဒီး မ်ကစၢ်ယွၤကဆိၣ်ဂ့ၤက့ၤပှၤ လၢပကွၢ်ထံကွၢ်ဆးက့ၤပတၢ်အိၣ်မူဒီး ဒိးန့ၢ်က့ၤတၢ်ကူၣ်ဘၣ်ကူၣ်သ့ဒီးတၢ်ကတၢၢ် မ့ၢ်တၢ်ဒ်လဲၣ်န့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤ ပှဲၤဒီးတၢ်စံးဘျုးက့ၤနၤလီၤ. လၢနကလုၢ်နထါအဃိ ဒုးကူၣ်သ့ပှၤ ဒုးသးဖးပှၤ ဒုးသးဆးပှၤ, ဒီးပကသ့နၢ်ပၢၢ်တၢ် ကွၢ်ထံတၢ် ဒီးမၤနၢၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိၤ